ထါစံးထီၣ်ပတြၢၤအယုၢ် 2 အဆၢဖိ 1 တုၤလၢ 12, ဘၣ်မနုၤလၢပှၤကလုာ်တဖၣ်ကလၤထီၣ်, ဒီးပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသး, ဒီးပဒိၣ်ပပှၢ်တဖၣ်အိၣ်ဖှိၣ်ရိဖှိၣ်တပူၤဃီ, ထီဒါယွၤဒီးခရံာ်န့ၣ်လီၤ. ဖ့ၣ်တဲာ်ကွံာ်သကိးအတၢ်စၢဃာ်, ဒီးကွံာ်တ့ၢ်ကွံာ်သကိးအပျံၤတက့ၢ်. ပှၤလၢအဆ့ၣ်နီၤလၢမူခိၣ်တဂၤန့ၣ် ကနံၤဝဲလီၤ. ယွၤကမၤတရီတပါအီၤလီၤ. တုၤနုၤတစု, ကကတိၤတၢ်ဒီးအီၤလၢအသးထီၣ်, ဒီးလၢအသးကဲထီၣ်န့ၣ်, ကမၤပျံၤမၤဖုးအီၤလီၤ. ဒီးတၢ်လၢယၤအံၤ, ယပာ်လီၤလံယစီၤပၤလၢယကစၢၢ်စီဆှံစံယိၣ်အလိၤလံ. ယကစံၣ်တဲၤတဲလီၤတၢ်မၤလိာ်န့ၣ်လီၤ. ယွၤစံးဘၣ်ယၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. ဃ့တၢ်လၢယၤတက့ၢ်. ဒီးယကဟ့ၣ်ပှၤကလုာ်တဖၣ်လၢနန့ၢ်ဘၣ်သးတၢ်အဂီၢ်, ဒီးဟီၣ်ခိၣ်အကတၢၢ်တဖၣ်လၢနစုလီၢ်နခီၣ်ခိၣ်အဂီၢ်လီၤ. နကတီၢ်ကၢ်အီၤလၢနီၣ်တီၢ်ထး, ဒီးဒ်ပှၤတ့သပၢၤဖိအသပၢၤအသိးန့ၣ်, နကတီၢ်သဘှံးဆံးကွံာ်အီၤလီၤ. ဒီးခဲကနံၣ်အံၤ စီၤပၤသ့ၣ်ဧၢ, အိၣ်ဒီးတၢ်ကူၣ်သ့တက့ၢ်. ဒိးတၢ်သိၣ်တၢ်သီ ဟီၣ်ခိၣ်အပှၤစံၣ်ညီၣ်ကွီၢ်သ့ၣ်ဧၢ, မၤယွၤအတၢ်မၤလၢသုသူၣ်ပျံၤသးဖုးတက့ၢ်. သူၣ်ဖှံသးညီလၢသုသးကနိးတက့ၢ်. နၢမူဖိခွါန့ၣ်တက့ၢ်. ကသးထီၣ်ဘၣ်ဖုး, ဒီးသုကဟးဂီၤလၢကျဲန့ၣ်လီၤ. အဂ့ၢ်ဒ်အံၤ, အသးဒိၣ်ထီၣ်န့ၣ် ကဆိၣ်ကဲၤထီၣ်သတူၢ်ကလာ်လီၤ. ကယဲၢ်ပှၤလၢအသနံၤသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲခဲလၢာ်လီၤ. ထါစံးထီၣ်ပတြၢၤအယုၢ် 3 အဆၢဖိ 1 တုၤလၢ 8, လၢအဃ့တၢ်လၢအဖိခွါစီၤအၤဘၡ်လိၣ်အမဲာ်ညါ စီၤဒၤဝံးအထါ. ယွၤဧၢ, ပှၤလၢအမၤကိၢ်မၤဂီၤယၤအါထီၣ်ဆံးအါလဲၣ်. ပှၤဂဲၤဆၢထၢၣ်ထီဒါယၤအိၣ်အါဂၤလီၤ. ပှၤစံးဘၣ်ယသးအါဂၤ, တၢ်အုၣ်က့ၤခီၣ်က့ၤန့ၣ်တအိၣ်ဘၣ်လၢအဂီၢ်လၢယွၤအပူၤဘၣ်. စ့လၤ. မ့မ့ၢ်နဲဒၣ်အံၤ ယွၤဧၢ, နမ့ၢ်ကတီၤလၢအဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမူးထီၣ်ယခိၣ်လီၤ. ယကိးထီၣ်ယွၤလၢယကလုၢ်, ဒီးစံးဆၢယွၤလၢကစၢၢ်စီဆှံန့ၣ်လီၤ. စ့လၤ. ယမံလီၤ, ဒီးယမံသပ့ၤလီၤ. ယဖုသ့ၣ်နီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. ယတပျံၤဘၣ်ပှၤကလးသ့ၣ်တဖၣ်လၢအပာ်အသးဝးတရံးထီဒါယၤန့ၣ်ဘၣ်. ယွၤဧၢ, ဂဲၤဆၢထၢၣ်တက့ၢ်. ယကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, နကျီကွံာ်လံယဒုၣ်ယဒါအခါဃံခဲလၢာ်လံ. နမၤပိာ်လံပှၤတတီတလိၤဘၣ်တဖၣ်အမဲလံ. တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. မ်နတၢ်ဆိၣ်ဂ့ၤန့ၣ် ဘၣ်နပှၤဂီၢ်မုၢ်တက့ၢ်. စ့လၤ. ထါစံးထီၣ်ပတြၢၤအယုၢ် 4 အဆၢဖိ 1 တုၤလၢ 8, စီၤဒၤဝံးအထါလၢတၢ်အခိၣ်အဂီၢ်လၢနီၣ်ဒ့တၢ်န့ၣ်. တုၤယကိးထီၣ်နၤဒီး ကနၣ်ယကလုၢ်တက့ၢ်. ယတၢ်တီတၢ်လိၤအကစၢ်ဧၢ, တုၤယဘၣ်တၢ်နးတၢ်ဖှီၣ်ဒီး နမၤပူၤမၤဖျဲးလံယၤလံ. သူၣ်ကညီၤသးကညီၤယၤ, ဒီးဒိကနၣ်ယဘါထုကဖၣ်တၢ်တက့ၢ်. ပှၤကညီဖိသ့ၣ်ဧၢ, ယလၤကပီၤကကဲလၢတၢ်မဲာ်ဆှးဆံးအံၤလဲၣ်. သုကအဲၣ်ဒိးတၢ်ကလီကလီ, သုကဃုတၢ်ကဘျံးကဘျၣ်ဆံးအံၤလဲၣ်. စ့လၤ. သ့ၣ်ညါလၢယွၤပာ်လီၤဆီအပှၤစီဆှံလၢအဂီၢ်ဒၣ်ဝဲန့ၣ်တက့ၢ်. တုၤယကိးထီၣ်အီၤဒီး ယွၤကဒိကနၣ်ယကလုၢ်လီၤ. ကနိးကစုာ်ဒီးမၤတၢ်ဒဲးဘးတဂ့ၤ. ဆိကမိၣ်လီၤသုသးလၢသုလီၢ်မံပူၤဒီး အိၣ်ဘှီၣ်ကလာ်တက့ၢ်. စ့လၤ. လုၢ်တၢ်လုၢ်အတီအလိၤ, ဒီးသန့ၤသုသးလၢယွၤတက့ၢ်. ပှၤစံးဝဲအါဂၤ, မ့ၢ်မတၤကဒုးနဲၣ်ပှၤလၢတၢ်အဂ့ၤတဂၤလဲၣ်. ယွၤဧၢ, ဒုးကပီၤဘၣ်ပှၤလၢနမဲာ်အတၢ်ကပီၤတက့ၢ်. နဒုးသးခုယၤဒိၣ်န့ၢ်အဆၢအကတီၢ်လၢအဝဲသ့ၣ်အဘုအိၣ်ဟုၣ်အိၣ်, ဒီးအစပံးထံအါထီၣ်န့ၣ်တက့ၢ်လီၤ. ယကမံလီၤ, ဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ.